ဝဲကဘၣ်ကိးနံၤဟါလၢက့ၤနၤ တဟါညါအံၤ မၤသးမူခိၣ်ဘ့ၣ်ဟဲကသါထီၣ်ကဲး, မ့ၢ်ကီၢ်ဟးတဘူၣ်အသးလၢဟီၣ်ကလာ် တုၤထံးမးမးဒ်ပှၤလီၤပျံၤနီၤ, တုၤခါဒုးဘၣ်တုၤလီၤ, ဆိကမိၣ်ကလဲၤဃုအီၣ်ပှၤတအီၣ်ဒွံးတအီၣ်ထီတမံၤမးနီၤ, လၢအဝဲဒၣ်တၢ်ကပၤန့ၣ်, ကလဲၤဃုအီၣ်ဝဲဒၣ်အံၤ, နလဲၣ်, ဘီၣ်သီခဲ ဘီၣ်သီခဲနီၤ, ကလဲၤဃုဘီၣ်သီခဲဖျၢၣ်, ပှၤဘီၣ်ဝါဝါဒီးအီၣ်ဘျဲထီၣ်မးယဲဒၢးဂီၤထံးန့ၣ်အိၣ်မး, မ့ၢ်လၢအတဝ့ၢ်မ့ၢ်အဝ့ၢ်မး, အီၣ်ဘျဲထီၣ်ကလဲၤထီၣ်ကျဲလၢပာ်ကီသရၣ်, ထီၣ်ကျဲလၢပာ်ကီ, အီၣ်ဝံၤတၢ်မ့ၢ်နီၤ အီၣ်ဃာ်မးမးဒီးဘျဲယဲ, ဘီၣ်သီခဲဒီးပာ်ကတီၤဝဲဒီး, ပာ်ကတီၤဝဲဒီး, ထီၣ်ဘးတနွံနွံဘျဲၣ်ဘျဲၣ် ဘၣ်လဲၤဃုဂၤတဝီဒီး, လဲၤဃုဂၤဒီးဝဲဒၣ်, က့ၤအီၣ်ဒွံးအီၣ်ထီလၢမုၢ်တိၢ်ဝံၤကဲး, ပှၤမ့တမ့ၢ်ဘၣ်, အီၣ်န့ၣ်ဘီၣ်ဝါဝါလၢ, ကွၢ်, ကယၤတဘၣ်လၢၤဘၣ် ယသရၣ်ဖိခံဂၤမိၣ်သးပီၢ်အခံမး, ကလဲၤထီၣ်ဃုဘီၣ်လိၣ်ထါန့ၣ်, လဲၤထီၣ်တၢ်လိၣ်, ကလဲၤသီခဲဒီဒူၣ်တၢ်ဒူၣ်န့ၣ်, ဘၣ်လဲၤထီၣ်ဃုအီၣ်, တၢ်မ့ၢ်နၤ, ဘီၣ်သီခဲဖဲကီမၤသးအပြံကဲးမး, မ့ၢ်ပမ့ၢ်လဲၤလူၤန့ၣ်ပာ်န့ၣ်မၤသးအဖျၢၣ်တဒိကဲး ဘီၣ်ဒီးလၢဒၢးဂီၤထံးဒီးအိၣ်ရၣ်ဒီးတၢ်ဒူၣ် အန့ၣ်ဘီၣ်ဝါကျုၢ်လၢဒၢးဂီၤထံးဘီၣ်ဝါဝါဒီး နထံၣ်အီၤ, လဲၤလဲၤလဲၤထီၣ်သု လဲၤထီၣ်သု, ဘီၣ်တၢ်တတီၤအံၤ, ထီၣ်, အထီၣ်ယၤလၢသ့ၣ်ညါဘၣ် ထီၣ်တပီအါလီၤဘၣ်, လၢန့ၣ်တဖျၢၣ်, တၢ်ချၢန့ၣ်, ဘျီယဘီၣ်လၢန့ၣ်ဖျၢၣ်ခံဖျၢၣ်ယဲ, န့ၣ်ဖျၢၣ်ခံဖျၢၣ်လံမး လၢန့ၣ်ခံဂၤန့ၣ်, အိၣ်လူၤန့ၣ်ဒံး, အဝဲဒၣ်ကလဲၤထီၣ်ကွၢ်ကွၢ်လၢထးလဲၣ်မး, မ့ၢ်ကမၤတၢ်ယဲ, တၢ်ဒူၣ်လၢတၢ်ဘံယကဲ, တၢ်ဒူၣ်တၢ်ပာ်လီၢ်ဟဲဘီၣ်ဝဲအါယဲမး, ဘီၣ်ကွ့ၢ်ထီၣ်ကွ့ၢ်မး အဲၣ်ဒိးသ့ၣ်ဝဲနမ့ၢ်ဘီၣ်မးအထီၣ်ဂ့ၤ, ဘၣ်လဲၤကွၢ်ဟီလိၣ်ဘၣ်လၢန့ၣ်, လၢတၢ်ဒူၣ်န့ၣ်, အိၣ်လီၤဘၣ်, ကဘၣ်က့ၤလီၤဃုကွၢ်က့ၤလၢလၢ်လၢန့ၣ်ဘၣ်န့ၣ်, လၢန့ၣ် အကဆံးဒူၣ်န့ၣ်ဘီတဂ့ၤဒိ, နဝါ, အကဆံးအီၣ်သ့ဝဲဒ်လဲၣ်, အီၣ်လၢအဖျၢၣ်ဒိဖျၢၣ်ဒိလီၤ, အီၣ်လၢအဖျၢၣ်ဒိအံၤ, အကဆံးဒူၣ်န့ၣ်မၤတဂ့ၤ, ဝါ, မၤသးတၢ်ဒူၣ်အံၤ, ဘီၣ်မ့မ့ၢ်တၢ်ဒူၣ်န့ၣ် အမံၤကဲး, အကဲဒၣ်ဝဲအံၤ, အပူၤတအဲၣ်အိၣ်ဘၣ်မး, အကအိၣ်န့ၣ် အကပီၢ်ဒီး အပူၤအိၣ်န့ၣ်သ့ၣ် အပူၤအိၣ်ဆံး, ဝဲဖဲဖျၢၣ်အံၤ, အဝဲတပျၢ်ဖိဒုး, ဘၣ်က့ၤလီၤသဲးအဘ့ၣ်လီၤ. အဝဲ, ဘီၣ်ဘၣ်သဲးဆိဘီၣ်ဘ့ၣ်တဝီမး, ဖဲလဲၣ်သရၣ်တဂၤခံဂၤပူၣ်ဘၣ်တဘိယဲ, အဝဲ, ဘီၣ်မုၣ်ကနီၤပှၢ်မ့ၢ်နသဲးတအဲၣ်မုာ်ဘၣ်, အဝဲဒၣ်ကဲဒၣ်, ကွၢ်အံၤ, ဘီၣ်မုၣ်ကနီၤပှၢ်ကဲဒၣ်အဝဲဒၣ်အပူၤဘူ, အဝဲဒၣ်ယသရၣ်, ယသရၣ်ခံဂၤအမါလၢဃၢၤလၢအဝဲဒၣ်ဘီၣ်အီနုၢ်ကီးဒၣ်အံၤနီၤ, ဘီၣ်အီနုၢ်န့ၣ် အတဲတဲဒ်အဝံၣ်ကတၢၢ်လီၤမး ဘီၣ်အီနုၢ်န့ၣ်, မ့မ့ၢ်လၢအဝဲဒၣ်ကတဲလၢအံၤ, ဘီၣ်မုၣ်ကနီၤလၢဒူၣ်န့ၣ် ကနၤအံၤ အဝဲအပူၤပံးတၢ်ဒူၣ်န့ၣ်, အဝဲအပူၤပံးယဲ, မ့မ့ၢ်တၢ်လၢဃီဒုး, ကတဲ, ဘီၣ်မုၣ်ကနီၤလၢကစၢၢ်, အပူၤပံးဆူယဲလီၤ, အပူၤပံးမ့မ့ၢ်လၢအဝဲဒုးကတဲမးယဲလဲၣ်, အဝဲမုၢ်ပှၢ်တဘျုးဝီလံမး, အအံၤန့ၣ်တဲတဲအမုၣ်ကနီၤလီၤ, အအံၤန့ၣ်အမုၣ်ကနီၤ, ပှၤလၢအပူၤတအ့ၣ်ဝဲဒၣ်ဧါ, အလဲၤလီၤလၢဝ့ၢ်ဟဲက့ၤအီၤဝဲ, လဲၤအီၣ်ဘၣ်ဆၣ်ဂ့ၤဘျီဝဲဒၣ်ကဲဒၣ်, အပူၤတလဲၤထီၣ်ယဲ, ဟဲဘီၣ်ဒီးဟဲဘီၣ်ထီၣ်ယဲအံၤ, တဲတဲမုၣ်ကနီၤစၢၤလီၤနီၤ, အဝဲထီၣ်ထီၣ်လီၤလီၤ, လဲၤဘၣ်လၢဝ့ၢ်ဃိဝ့ၢ်ပူၤဒံးဒၣ် အမၤသး, အပလဲဒၣ်သ့မး, ဘီၣ်မုၣ်ကနီၤကီးဒၣ်နီၤ, အဝဲဒၣ်မ့မ့ၢ်လၢဘီၣ်အီနုၢ်ဒူၣ်ဒုးဝဲအံၤ, ကနၤလီၤဝဲ, ပံးဆွံဝဲအံၤ, ပှၤဘီၣ်အီနုၢ်တၢ်ဒူၣ်နီၤ, အဝဲအီနုၢ်ဒံးမးတၢ်ဒူၣ်အံၤ, အံၤဒ်အံၤ, အိၣ်ကနၤဖျၢၣ်ဖျၢၣ်အံၤ နသ့ၣ်တၢ်လိၣ်ပာ်ဟဲဃုဝဲ, မၤသးအါယဲမး အကဲဒၣ်အတပီဂ့ၤ, အဂ့ၤမ့ၢ်အဂ့ၤမး အကဲဒၣ်ဒ်သိးလၢကတဲလဲၣ် အတအဲၣ်ဒိၣ်တဝၢ်ဘၣ်, အဖျၢၣ်လီၤဆံးယဲ, မ့မ့ၢ်လၢလဲၤထီၣ်လိၣ်ထးပာ်န့ၣ် ပှၤတဃုအါဒိၣ်န့ၣ် ပှၢ်ဖျၢၣ်ဖျၢၣ်ဒိၣ်မး, ဖျၢၣ်ဖျၢၣ်ဖးဒြဲၣ်လဲၣ်လဲၣ်လီၤ. ပှၤမူခိၣ်ဘ့ၣ်ဟဲလီၤဒ်, အဝဲဒၣ်, အဟဲမ့ၢ်ဒိၣ်ဒီးပျံၤဒၣ်ယဲမး, အပျံၤဒ်သိးလၢကတဲလဲၣ် အဝဲဒၣ်, ပအိၣ်ဒၣ်အံၤ အကဲဒၣ်, လီၤဘၣ်ယိၣ်ယမး ဒ်သိးလၢယမၢယဖိ, မုၣ်ဖိတဂၤဟးက့ၤပာ်စၢၤလၢလဲၣ် ယဖိဒိၣ်ခွါတဂၤ, အကဲဒၣ်အဝဲဒၣ်, ဖဲဖဲထးဖိဝဲဒၣ် မ့မ့ၢ်တၢ်မ့ၢ်, အဝဲလီၤဘၣ်ယိၣ်အိၣ်မး, မူခိၣ်စူၤမဲာ်သးပျံၤဒၣ် မူခိၣ်မဲာ်စူၤအဂီၢ်တသ့ၣ်ညါပျံၤဒၣ်ယဲဘၣ်, တၢ်ပအိၣ်ဒၣ်ဝဲကဟုလၢ်မတၤဒုကဟုလၢ်ယဲအံၤ, မ့ၢ်လၢမူခိၣ်မဲာ်စူၤအီၤဒုးလဲၤဟးဟးယဲလဲၣ်, အိၣ်မူခိၣ်စူၤထံၣ် နအိၣ်ဖဲလၢလီၤပျံၤယီၤ စူၤမဲဒိၣ်န့ၣ်, အမူခိၣ်စူၤလီၤကီၢ်ထံၣ်, ယမၢတၢ်ခံဂၤဟးက့ၤစံၣ်က့ၤလၢပၢ်, အလီၤပျံၤမး မ့ၢ်ဒၣ်မ့ၢ်န့ၣ်, မ့ၢ်ခိၣ်မ့ၢ်အလီၤပျံၤန့ၣ်ဒ်သိးလၢ ကဟဲဃုဝဲဒၣ်လၢမုၢ်ဂီၤလံ အကဲဒၣ်မူခိၣ်စူၤဒိၣ်က့ၤလၢ ပဟးဒ်ဒၣ်ပပျံၤလၢဟီၣ်ကလၢ်မနုၤကလၢ်အံၤ, နီၢ်ခိၣ်မ့ၢ်လၢ်လီၤဒီးပှၤဖုတလၢ်လီၤ, မၤယဲလီၤပျံၤဒိၣ်မး, တၢ်ကအိၣ်ဒၣ်န့ၣ်လၢဖဲလဲၣ် ဆိကမိၣ်ယကလဲၤဂုာ်လၢန့ၣ်ပာ်ကီး, လဲၤတဘူၣ်, လဲၤတဘူၣ်ဘၣ်ဒ်သိးလၢ တၢ်မုၢ်ပှၢ်န့ၣ် အဟးက့ၤစံၣ်ဖဲကၠီၤဒုန့ၣ်လီၤ, ဘၣ်လၢယလဲၤဆၣ်ထီၣ်ယဖိအဂံၢ်မး, ဟးက့ၤ အကလဲၤဃုအီၣ်ဘီလဲၤတဘူၣ်လၢၤ, တဲဝဲတၢ်ကအုသီၣ်လၢကအုသီဖဲန့ၣ်လီၤ တဲဝဲတၢ်လိၣ်န့ၣ် ပှၤလဲၤပာ်လီၤပှၤကညီကျဲမး, အကဲဒၣ်တၢ်တခါလၢအလီၤပျံၤအီၤ ဒ်သိးတၢ်က့ၤအုၣ်လၢမ့ၢ်လဲၤတၢ်လိၣ်န့ၣ်, ပတဲလဲၤဃုအီၣ်ဘီလၢန့ၣ်ပာ်န့ၣ်ဘီၣ်အိၣ်ရၢအံၤ, ကိၣ်မ့ၢ်ယတလဲၤဘၣ်မး ယဟဲက့ၤလၢပာ်လၢတၢ်မၤတၢ်ပျီယဲဒၣ်ဒိၣ်န့ၣ်, တၢ်ကအုသီၣ်တထံၣ်မိၢ်ဝၢ်ဘျီ တတဲတၢ်မိၢ်ပှၢ်ဖဲန့ၣ် အတနါစိၤပျံၤကျီတၢ်ဘၣ် အဟးကရီရဲၣ်တဂၤလီၤ, အဝဲတဲပှၤယါန့ၣ် သးလဲၤတဘူၣ်လၢၤယဲဝဲတဲ ကအုဒၣ်ဒီးကအုသီဖဲန့ၣ် ကွၢ်တထံၣ်ဝဲတဲပှၤ, တၢ်ပျံၤပျံၤဒၣ်အံၤ တၢ်ဟးက့ၤစံၣ်ပှၤ ဘၣ်လၢယလဲၤဆၣ်ယဖိဝံၤန့ၣ်, နသ့ၣ်ယကဟးထီၣ်ယဲမး ဆိကမိၣ်, ယဆိကမိၣ်နီၢ်ဆါယကလဲၤဖဲန့ၣ်ယမး, အဝဲဟဲက့ၤတဲလီၤ, ယလဲၤတဘူၣ်လၢၤယဲဘၣ်, ယပျံၤယဲယၤသ့ၣ်, တဲပြဲၢ်ပှၤတဲတဲပြဲၢ်ညီပှၤတဲပျံၤယဲယပျံၤမး, ယပျံၤဖးဒိၣ်ယဲ ပှၤ, အဝဲဒၣ် လဲၤဃုအီၣ်ဘီၣ်နီၤ, ဟးက့ၤလံ, တၢ်အိၣ်လၢန့ၣ်လီၤပျံၤဒိၣ်မးအံၤ တၢ်အၢတၢ်ခံးပံ, ဒ်သိးလၢယတဲမုၢ်ကီၢ်န့ၣ် ကိးသ့ၣ်တၢ်မ့ၢ်အိၣ်ဖဲန့ၣ် ယတဲတဘူၣ်ယပျံၤတၢ်ကဲးကဲး တၢ်န့ၣ်အဘၢၣ်စၢၤထံကျိဝၢ်တဘိလီၤ, ပှၤလဲၤခိၣ်ဘၢပှၤညီန့ၣ် ပှၤလဲၤကျဲလၢပာ်န့ၣ်, အကဲသးဒ်သိးလၢဘၣ်လဲၤခီလီၤထံ, အဝဲဒၣ် ဘၣ်လဲၤခီလီၤထံတဘိ လဲၤခီလီၤထံန့ၣ် အဃိဒၣ်န့ၣ် အဝဲဒၣ်လီၤပျံၤ ယအိၣ်န့ၣ်ယတဲတဘူၣ်ဘၣ်, လၢအပူၤကွံာ်န့ၣ် ဘၣ်ဒီးယတဲ ယတဲဘျီယနီၣ်က့ၤလၢနၤသ့ၣ်ကတဲ ယကတဲတဝီတဘျီဒီး ပှၤကညီလၢကစၢၢ်ဂၤန့ၣ် အဟဲလီၤကဲပှၤပျဲၢ်ဖဲန့ၣ် ဒ်သိးဖိသၣ်ခွါမၤတၢ် ကတဲအတအဲၣ်ယၢအဲၣ်ယၢယဲဘၣ်ယၤန့ၣ် ဘျီအဝဲဒၣ်အိၣ်ဒီး အအိၣ်လၢဒဲအိၣ်တဂၤန့ၣ် အိၣ်ဒီး အဝဲသံလီၤနီၤ, တုၤလၢသံဘျီသံတၢ်စူၤခါမး မိၢ်ဟိန့ၣ်တၢ်စူၤခါန့ၣ် ပှၤဟဲကုၢ်ဝဲဒၣ်ဖဲန့ၣ်န့ၣ်မး ဖဲတၢ်ဒ့လိၣ်န့ၣ် ပှၤဟဲကုၢ်ဘျီန့ၣ် ကဲသးဒ်သိးလၢ ပှၤကုၢ်ကုၢ်ဘၣ်ဖဲမုၢ်အူထီၣ်ထီၣ်ထီၣ် မုၢ်အီၣ်အီၣ်ဝဲအီၣ်ကွံာ်အခီၣ် အီၣ်ကွံာ်အခိၣ်ဧါ ဒ်သိးအိၣ်တ့ၢ်က့ၤဖဲတကုၢ်န့ၣ် ဖဲတၢ်တိာ် မူခိၣ်ဒီးဖဲဟဲကၠီၤလီၤသ့ၣ်န့ၣ် ပှၤဟးက့ၤစံၣ်လၢယီ မူခိၣ်စူၤနအိၣ်သ့ဧါ, လၢပှၢ်ပူၤတၢ်ပှၤလဲၤကုၢ်လၢပှၢ်ကျါယၤန့ၣ်န့ၣ် လၢ ကတဲမၤသ့ၣ်ပှၢ်တၢ်လီၢ်, အိၣ်လီၤ အိၣ်တ့ၢ် တုၤလၢမူခိၣ်စူၤပ့ၤလီၤ ပှၤတလဲၤနီတဂၤလၢၤဘၣ်စ့, အဃိဒၣ်န့ၣ် ဒ်သိးတၢ်မုၢ်ပှၢ်တဲဒၣ်တၢ်ကအုသီၣ်န့ၣ် ဘျီခီၣ်န့ၣ် ပှၤနၢ်ဟူဝဲဘျုးဂၤလံနီၤ, တဲတဲန့ၣ်ယၤန့ၣ် ယတဘၣ်စၢၤနီတဘျီ ယတဘျီခီၣ်န့ၣ် ဘၣ်ဘျီယလဲၤတဂၤနီၤဆါလီၤ, ယလဲၤန့ၣ် မ့ၢ်တတဲအဘူးလၢပှၤသွၣ်ခိၣ်ယဲ မ့ၢ်အခါဘျီယလဲၤတဘူၣ်လၢၤတဂၤ ယပျံၤဒၣ်န့ၣ်, အပူၤကွံာ်ယလဲၤတဂၤလီၤ, ယလဲၤဃုဒၣ်ဒံးဒၣ် လဲၤဃုအပီၢ်ဂီၤသၣ်မနုၤသၣ်တၢ်စူၤဝဲ ယလဲၤတဂၤ, အခါဘျီယလဲၤတဘူၣ် ယပျံၤတၢ်ခါသၣ်န့ၣ် မၤဘူးတဘူၣ်လၢၤဘၣ်, အဃိန့ၣ် လၢခံမး အဝဲဒၣ် အခါအံၤအသးထီၣ်ဂၤအခါန့ၣ် ယကလဲၤတဲပၠးဝဲတကိးသ့ၣ်တဘျီဒံး တၢ်ခါန့ၣ်ဒုး တကိးသ့ၣ်ကထံၣ်ဘၣ်ကတီၢ်ကတီၢ် ဘၣ်ဆၣ်တၢ်န့ၣ်က့ အဝဲမၤဝဲရၤန့ၣ်ထီၣ်ကးလီၤဒံးမး ပကတဲမၤယဲန့ၣ် လၢမူခိၣ်မ့ၢ်မၤသး အကယီၤထီၣ်ကဲးကဲး ယကလဲၤပၠးဒီပုၢ်ဝဲၢ်သ့ၣ်တဝီဒီး ပှၤအလီၤပျံၤဒိၣ်န့ၢ်ဂၤထီၣ်အလီၢ်ကဲးကဲးလံဘျီညါ, ဒ်သိးမ့မ့ၢ်ယၤဒုးတဂၤဒုးစ့ လဲၤဘူၣ်နီတဘျီ, ဒီးအကၢ်န့ၣ်သနီၤ ယတဲယၤန့ၣ် သုးနဲၣ်သုညါမး ကဒုးနဲၣ်တကိးသ့ၣ်နီၤ အခါဒုးယတလဲၤဘၣ်ဒံးဘၣ်, အဝဲဒၣ်လၢယမ့ၢ်လဲၤဘျီမၤကထံၣ်ဘၣ်က့ၤနီၤ, နာ်သ့ၣ်ဒီပုၢ်ဝဲၢ်သ့ၣ်ထံၣ်ဘၣ်ကျၢၤတၢ်ခါနီၤ ကၠီဒံၣ်နိလီၤယမတၤလီၤအံၤ နာ်သ့ၣ်န့ၣ် ယကလဲၤတဲပၠးအဂ့ၢ်လၢအသီဘျီဒီးနီၤ မ့ၢ်တၢ်ဟါညါခီဒီး တဲဒီပုၢ်ဝဲၢ်ခီဒီး လၢကွၢ်တၢ်မူနီၤ အိၣ်ဆူၣ်အိၣ်ချ့ ကူၣ်သ့ဘၣ်ဃးမၤသ့အီၣ်ကိးဒံးဘၣ် ယွၤဆိၣ်ဂ့ၤနီၤ.